ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤလံထီၣ် 16 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီအိၣ်ဝဲဒၣ် ခံထံၣ်နီၤ နေပြည်တော် အ့လးကဘီယူၤပျီနီၤ တၢ်လဲၤခးအီၤဒီးနီၤ 107 မမ ရှော့တိုက်ဒုံးဒီး တၢ်ဘၣ်ဒိဟးဂီၤအိၣ်ဝဲနီၤ. ဒီးခံဘိတမ့ၢ်လၢ NDAA န့ၣ် ကဟ့ၣ်လီၤဝဲဒၣ်ဒုၣ်ဒါလၢ ဟဲပာ်လီၤတၢ်စုကဝဲၤခိၣ်ဖးစးထီၣ်လၢအကလီၢ် 10 တုၤလၢအကလီၢ် 100 နီၤ ထုးထီၣ်ဝဲ statement တၢ်ကစီၣ်ပာ်ဖျါတခါနီၤ. ဒီးဖဲလါၡိတၢ်ဒုးန့ၣ် ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးရ့ၣ်ခိၣ်ခံတဂၤဒီး ပှၤသုးခဲလၢာ် 32 ဂၤ ပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ကူစါယါဘျါန့ၢ်ဝဲတၢ်ကစီၣ်ပာ်ဖျါနီၤ. မ့ၢ်အတၢ်ကစီၣ်သ့ၣ်တဖၣ်အံၤလီၤနီၤ. ဖဲနေပြည်တော်နီၤ ဒုၣ်ဒါသုးမီၤစိရိၤလၢ အကဘီယူၤပျီကိးပူၤန့ၣ် ရှော့တိုက်ဒုံးလီၤတဲာ်ပိၢ်ဖးထီၣ်ဝဲဒၣ်ဒီး တၢ်ဘၣ်ဒိဘၣ်ထံးအိၣ်ဝဲနီၤ. နေပြည်တော် အ့လးကဘီယူၤပျီကိးပူၤနီၤ ရှော့တိုက်ဒုံးလီၤတဲာ်ပိၢ်ဖးထီၣ်ဝဲဖဲန့ၣ်အဃိနီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်န့ၣ်နီၤ မ့ၢ်လၢနေပြည်တော်သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတဂီၤညါအံၤနီၤ လါယူၤလံ 16 သီ ဂီၤခီ 8 နၣ်ရံၣ် 45 မံးနံးအဆၢကတီၢ်နီၤ ဖဲနေပြည်တော် အ့လးကဘီယူၤပျီကိးပူၤန့ၣ် ရှော့တိုက်ဒုံး လီၤတဲာ်ပိၢ်ဖးထီၣ်ဝဲဒၣ်အဃိဒီးနီၤ ရှော့တိုက်ဒုံး လီၤတဲာ်ပိၢ်ဖးဝဲဒၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဃီနီၤ တၢ်မ့ၢ်အသေးစိတ် အချက်အလက်ဃီန့ၣ် ဘၣ်လၢပှၤဃုသ့ၣ်ညါမၤနီၣ်မၤဃါဘၣ်ဖဲန့ၣ်လီၤနီၤ. ဖဲတဂီၤညါအံၤ 8 နၣ်ရံၣ် 45 မံးနံးအဆၢကတီၢ်နီၤ တၢ်လီၤတဲာ်ပိၢ်ဖးဝဲဒၣ်ဖဲအ့လးကဘီယူၤပျီန့ၣ် ကမ့ၢ်ဝဲဒၣ်လၢ အဝဲဒၣ် 107 မမ နီၤ တၢ်ခးတယာ်ဝဲဒၣ်န့ၣ်လီၤနီၤ. သ့ၣ်ညါလၢအဝဲဒၣ် နေပြည်တော် သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. မ့မ့ၢ်လၢ တၢ်ဆဲးကျိးသံကွၢ်ဝဲဒၣ်လီၢ်ကဝီၤဖဲန့ၣ် တမ့ၢ်သုးဖဲလဲၣ်တဖုန့ၣ် ဟဲလီၤမၤဝဲလဲၣ်န့ၣ် တၢ်တပာ်ဖျါနီတမံၤဘၣ်နီၤ. မ့မ့ၢ်လၢပှၤတဲပှၤသ့ၣ်ညါဘၣ်န့ၣ် လီၢ်ကဝီၤတခါအံၤ ပှၤဆှၢလီၤဝဲဒၣ် ရှော့တိုက်ဒုံး တစှၤဂၤလံဘၣ်နီၤ. ခဲအံၤန့ၣ် ပှၤသူအါန့ၣ် သူဝဲအလၢ missile ရှော့တိုက်ဒုံး လဲၤလဲၤနီၤ. ရှော့တိုက်ဒုံး န့ၣ် နခးဘၣ် မ့ၢ်တၢ်တဲရိၤလၢနခးဘၣ်ညီနီၣ်မ့ၢ်ဝဲဒၣ်ကျိဂၤမးနီၤ. ကျိ နာ်က့နဘၣ်ဆီလီၤက့ၤမးနီၤ, မ့ၢ်ဆီလီၤနဘၣ်ပာ်လီၤက့ၤ နဘၣ်ထိၣ်အကၠီ degree က့ၤ, တၢ်ဝဲလၢန join ဒီးယူၤထီၣ်လီၤမး, မ့မ့ၢ်လၢနကျါန့ၣ် နဘၣ်ကၠိၣ်ဒီးမိၢ်ပှၢ်န့ၣ်တယၤ, ကျိဖးဒိၣ်နဘၣ်ယိးဒီးမိၢ်ပှၢ်ဒီး နီၢ်ပှ့ၢ်နဘၣ်ဆီလီၤဒီးခီၣ်ဒ့နဘၣ်ဝံၣ်, အန့ၣ်ခါဒီး နဘၣ်ဆီလီၤက့ၤဒီးခီၣ်ဒ့အိၣ်နီၤ, ခီၣ်ဒ့ပှၤတဲလၢထးမးနီၤ. မ့ၢ်လၢညါပှၤခးဝဲန့ၣ် ပထံၣ်ဘၣ်ဒ်န့ၣ် ပှၤလၢဆီလီၤခီၣ်ဒ့ဒီး ပှၤပာ်လီၤလၢဝၣ်ထီဒူခိၣ် ဝၣ်ပဲၣ်ခီပူၤမးနီၤ, နာ်က့ပှၤထိၣ်အယံၤမးနီၤ, ပှၤမၤထိၣ်ဝဲဒီး န join ဒီးယူၤထီၣ်ဘျီဃီတခါနီၤ. အကန့ၣ်အသိးန့ၣ် ခဲအံၤန့ၣ် နေပြည်တော် န့ၣ် ပှၤဆှၢလီၤဝဲဒၣ် missile န့ၣ် ပှၤကနုာ်ရှဲနေပြည်တော် လီၤတံၢ်ကျါလံနီၤ, ပှၤတမၤဆိလၢ အဝဲဒၣ်ဟ့ ပြင်ဦးလွင် ကမၤထီၣ်လၢနေပြည်တော် ဘျီဃီ, အဝဲန့ၣ်မ့ၢ်တၢ်ကစီၣ်လၢအမုာ်မးနီၤ. ဒီးယကစးတဲဒီးလၢဘၣ်ဃးလၢ ကိုးကန့်နီၤ, ထုးထီၣ်ဝဲ statement လၢအသီတဘ့ၣ်, တဲဝဲဒၣ် အလင်းဝင်လာသူများအား NMDAA ပေးမည့် ကျပ်သိန်း 10,000 အပါအဝင် ဆုကြေးများ အထက်အရာရှိကို ထိန်းချုပ်ပြီး အလင်းဝင်လာသူလည်း ဆုချီးမြှင့်မည်နီၤ. တဲဝဲဒၣ် ပှၤဟဲနုာ်လီၤ ပှၤမ့ၢ်ဟဲပာ်လီၤတၢ်စုကဝဲၤနီၤ, နကဟ့ၣ်လီၤဝဲအခိၣ်ဖးန့ၣ် ကတုၤလၢဝဲဒၣ် အကလီၢ် 100 ညါနီၤ, သိန်း 10,000, ဒီးလၢ အခိၣ်ဒိၣ်နၢ်ဒိၣ်တၢ်ဖီခိၣ်န့ၣ် မ့ၢ်ဖီၣ်ဝဲမ့ၢ်န့ၢ် ကဲဝဲမ့ၢ်န့ၢ်ဟဲန့ၣ် မ့ၢ်ဟဲကွဲဃုာ်ဝဲနီၤ, မ့ၢ်တကွဲဃုာ်န့ၣ် ဖီၣ်ကဲမၤသံကဲန့ၣ် ယဲဘၣ်နီၤ ထိန်းချုပ်မးနီၤ, မ့ၢ်န့ၢ်န့ၣ် ဟဲပာ်လီၤတၢ်စုကဝဲၤန့ၣ် ကဟ့ၣ်လီၤဝဲအခိၣ်ဖးလီၤဆီဆီဒံးမးနီၤ, အတၢ်ကစီၣ်ပာ်ဖျါဝဲဒၣ်နီၤ. ဒီး ကဘီယူၤလၢ helicopter မ့ၢ်နီၤ, ကဘီယူၤလၢအဝံစိာ်တီၢ်ဆှၢတၢ် လံာ်အပီၢ်စါလၢ ဝဲထွဲသ့ၣ်တဖၣ်န့ၣ်နီၤ, ဒီးကဘီယူၤ အကလုာ်လၢအဂၤသ့ၣ်တဖၣ်နီၤ မ့ၢ်မၤဟးဂီၤမ့ၢ်န့ၢ်နီၤ, မ့ၢ် အမ့ၢ်မၤဟးဂီၤကဘီယူၤ မ့ၢ်ဟဲပာ်လီၤဝဲတၢ်စုကဝဲၤမးနီၤ, တမ့ၢ်လၢအဝဲ နဟဲကၠိၣ်ဒီးကဘီယူၤဒ်န့ၣ် နကၠီၣ်လီၤသ့ဧါနီၤ, မ့မ့ၢ် helicopter နကၠီၣ်လီၤသ့မး, ခီပညီန့ၣ် ကမ့ၢ်လၢမၤဟးဂီၤမ့ၢ်န့ၢ်နီၤ, မ့ၢ်ဟဲကၠိၣ်ဃုာ်န့ၣ် ကဟ့ၣ်လီၤဝဲအခိၣ်ဖးလၢစ့ပယီၤန့ၣ် အကလီၢ် 100 နီၤ, သိန်း 10,000 ဟ့ၣ်လီၤဝဲဒၣ်န့ၣ် မ့ၢ်လၢ NMDAA သုးမုၢ်ဒိၣ်သ့ၣ်တဖၣ်န့ၣ် ထုးထီၣ်ရၤလီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အထုးထီၣ်ရၤလီၤဝဲ ထုးထီၣ်ရၤလီၤဝဲန့ၣ်လီၤ. ခီမ့ၢ်ထုးထီၣ်ဝဲ statement နီၤ ရၤလီၤဝဲန့ၣ်လီၤနီၤ. ဒုၣ်ဒါသုးမီၤစိရိၤမင်းအောင်လှိုင် အသုးကရၢန့ၣ် လၢသုးကရၢအပူၤန့ၣ် မ့ၢ်ဟဲထီၣ်ဟ့ၣ်လီၤသးဒီဒူၣ်ဒီထၢမးနီၤ. တဘျီန့ၣ် ပှၤဟ့ၣ်လီၤသးဒီဒူၣ်ထၢသ့ၣ်တဖၣ်နီၤ ခဲန့ၣ် ပာ်ပနီၣ်ဝဲဒၣ် အတၢ်သိၣ်တၢ်သီလၢကဟ့ၣ်လီၤဝဲခိၣ်ဖးန့ၣ် ထုးထီၣ်ရၤလီၤဝဲလၢအသီမးနီၤ. ဒ်သိးပာ်ဖျါမးန့ၣ် ကဟ့ၣ်လီၤဝဲဒၣ်ခိၣ်ဖးန့ၣ် အိၣ်လၢအပတီၢ်ပတီၢ်မးနီၤ. ဒီးဒုၣ်ဒါသုးမီၤစိရိၤအသုးအါအါဂီၢ်သ့ၣ်တဖၣ်န့ၣ် မ့ၢ်ဟဲပာ်လီၤတၢ်စုကဝဲၤလၢ အဝဲဒၣ် NMDAA သုးတၢ်မဲာ်ညါအိၣ်န့ၣ်မးနီၤ. မ့မ့ၢ်လၢအကစၢ်ဟဲလၢ ဟဲထီၣ်လၢ ဟဲလၢကစၢ်သးနီၤ ဟဲပာ်တၢ်စုကဝဲၤန့ၣ် အဝဲဒၣ် ကကွၢ်ထွဲဝဲမနီၤ. ခီဖျိလၢဝဲကညီအဟီၣ်ခိၣ်ဖိထီၣ်ခွဲးတၢ်ယာ်အိၣ်ဝဲအတၢ်အသိးန့ၣ် အသးသမူအဂီၢ်န့ၣ် ကအါမးခန့်ဝဲနီၤ. အဝဲဒၣ်ပာ်ဖျါဝဲဒ်န့ၣ်လီၤနီၤ. ပှၤလၢဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ်နီၤ ဘၣ်ဃးလၢပှၤဟ့ၣ်လီၤခိၣ်ဖးန့ၣ် အိၣ်ဝဲလၢအပတီၢ်ဒီးပတီၢ်နီၤ. ဒ်သိးပာ်ဖျါလၢအပူၤတ့ၢ်ဝဲန့ၣ် ပှၤသုးဖိတဂၤန့ၣ် မ့ၢ်ဟဲပာ်တၢ်စုကဝဲၤန့ၣ် ကဟ့ၣ်လီၤဝဲဒၣ် အမ့ၢ်ဟဲဟ့ၣ်လီၤအသးနီၤ တမ့ၢ်လၢပာ်လီၤတၢ်စုကဝဲၤနီၤ တဲဝဲအလင်းဝင်လာသူနီၤ. ဟဲဟ့ၣ်လီၤအသးန့ၣ် မ့မ့ၢ်လၢပှၤသုးဖိယိယိတဂၤန့ၣ် ကဟ့ၣ်ဝဲလၢအကလီၢ် 10 နီၤ. မ့ၢ်ဟဲစိာ်ဃုာ်ဒီးတၢ်စုကဝဲၤန့ၣ် ကဟ့ၣ်ဝဲ 15 ကလီၢ်. အကျိတခိၣ်န့ၣ် ပာ်ဝဲအပှ့ၤဖဲယဲၢ်ကလီၢ်လီၤမနီၤ. တၢ်အါတလၢတၢ်ဒွးဝဲ ပှၤဟဲနုာ်ပာ်လီၤတၢ်စုကဝဲၤအါတလၢပူၤတ့ၢ်နီၤ. အါတလၢဒံးဘၣ်တၢ်ဟ့ၣ်တပ့ၢ်လၢၤဘၣ်န့ၣ် ဆှၢလီၤဝဲစွါနီၤ. လၢညါန့ၣ် ကျိတခိၣ်ဖဲလၢကလီၢ် 40 50 လံနီၤ. ကန့ၣ်အဃိန့ၣ် အဝဲ ခဲအံၤန့ၣ် အဝဲဒ်သိးစည်းရုံးရေးဖးဒိၣ်တခါမနီၤ. ပှၤသုးဖိမ့ၢ်ဟဲန့ၣ် ကျိတပာ်အံၤတလိၣ် မ့ၢ်ဟဲဟ့ၣ်လီၤသးလၢ နကစၢ်တၢ်ဘၣ်သးလီၤမး, တမ့ၢ်လၢပှၤမဆူၣ်နီၤဖီၣ်န့ၢ်နၤဘၣ်. အိၣ်န့ၣ် ကဟဲနုာ်လီၤဟ့ၣ်လီၤသးန့ၣ် ဟ့ၣ်လီၤဝဲကလီၢ် 10, မ့ၢ်ပၣ်ဃုာ်ဒီးကျိဒီး 15 ကလီၢ်, မ့ၢ်လၢ ဒုဗိုလ်မှူးကြီးမနီၤ သုးခိၣ်ဒိၣ်ဂီၢ်ဂ့ၢ်သ့ၣ်တဖၣ်န့ၣ် အကဟ့ၣ်လီၤဝဲဒၣ်အကလီၢ် 20, ပၣ်ဃုာ်ဒီးစုကဝဲၤန့ၣ် ကဟ့ၣ်လီၤဝဲ 25 ကလီၢ်နီၤ. ဒီးလၢ ဗိုလ်မှူးကြီးနီၤ သုးခိၣ်ဒိၣ်သ့ၣ်တဖၣ်န့ၣ် ကဟ့ၣ်ဝဲဒၣ် အကလီၢ် 30 တုၤလၢ မ့ၢ်ပၣ်ဃုာ်ဒီးတၢ်စုကဝဲၤန့ၣ် ဟ့ၣ်လီၤ 35 ကလီၢ်နီၤ. အန့ၣ် ကညါဝဲဖဲန့ၣ်တပတီၢ်န့ၣ် ထုး statement ခဲထုးထီၣ်လၢအသီတဘျီန့ၣ် တဲဝဲဒၣ်လၢ မ့မ့ၢ်လၢဟဲကၠိၣ်ဃုာ်ဒီးကျိဖးဒိၣ်နီၤ, ဟဲကၠိၣ်ဃုာ်ဒီးကျိဖးဒိၣ်နီၤ, မ့တမ့ၢ်ဘၣ်ဂ့ၤန့ၣ် လၢအဝဲဒၣ်နသုးကလၢၤကိာ်ပူၤန့ၣ် နပာ်ဃာ်အဝဲဒၣ်ကျိဖးဒိၣ်မူမူနီၢ်နီၢ်နီၤ, တဘျီန့ၣ် ဒ်သိးလၢ ကျိဖးဒိၣ်သ့ၣ်တဖၣ်န့ၣ် လၢအဝဲဒၣ် သုးအိၣ်တ့ၢ်ဒၣ်တၢ်လီၢ်ခံသ့ၣ်တဖၣ်န့ၣ် ပှၤတဟဲပာ်လီၤစုသူဝဲတသ့လၢၤဘၣ်န့ၣ် မ့ၢ်မၤဟးဂီၤမ့ၢ်န့ၢ်နီၤ, တၢ်သ့ၣ်တဖၣ်န့ၣ် ကဟ့ၣ်လီၤဝဲအခိၣ်ဖး လီၤဆီဆီန့ၣ် အဝဲဒၣ်ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. တဂ့ၤ 12 အဝဲဒၣ် ဒသမ 7 နီၤ, 12.7 န့ၣ် မမ န့ၣ် မ့ၢ်ကျိဖဲလဲၣ်တကလုာ်လဲၣ်နီၤ, 12.77 မမ နီၤ. စးထီၣ်ဖဲ 17.7 အဝဲဒၣ် မမ တုၤလၢဝဲဒၣ် ကျိစဲးလး တၢ်စဲးလးဃီနီၤ, စဲးလးသ့ၣ်တဖၣ်န့ၣ် ကဟ့ၣ်လီၤဝဲဒၣ်အခိၣ်ဖးန့ၣ် အကလီၢ် 50 လီၤနီၤ. လၢပူၤတ့ၢ်န့ၣ် ဒ်သိးတဲန့ၣ် အဲၣ်နဝါတခိၣ်န့ၣ် ဟ့ၣ်ဝဲ 50 တုၤ 80 လံ အစးထီၣ်ခီၣ်ထံးနီၤ 80 တုၤလၢ 100 ညါ, တဲဒီး something န့ၣ် ဟ့ၣ်ဝဲကလီၢ် 100 ညါ ခဲအံၤန့ၣ် ဟ့ၣ်ဝဲဒၣ်လီၤ စဲးလးန့ၣ် ဟ့ၣ်ဝဲကလီၢ် 50 နီၤ. ဒီး 100 မမ စးထီၣ်ဖဲ 100 မမ လဲၤကျိအစုဖီခိၣ်မး ကဟ့ၣ်ဝဲဒၣ်ကလီၢ် 100 ဟဲနီၤ. ဘၣ်လၢသံချပ်ကားနီၤ ထဲးကားသ့ၣ် တင့်ကားသ့ၣ် အဝဲဒၣ်ကားဖးဒိၣ် မျိာ်ကားသ့ၣ်တဖၣ်မးနီၤ. ဒီး ဘၣ်ဃးလၢအဝဲဒၣ်ကါလၢလဲၤလၢ အဝဲဒၣ် ကါလၢ စဲးကရိယာ ကါဖးဒိၣ်မးနီၤ, ဘၣ်ဃးလၢကါဖးဒိၣ်သ့ၣ်တဖၣ်န့ၣ် ကါဖးဒိၣ်ကဟ့ၣ်ဝဲ အခိၣ်ဖးလၢစ့န့ၣ် အကလီၢ် 1000 နီၤ, သိန်း 1000 နီၤ. ဒီးဘၣ်ဃးဒီးကဘီယူၤနီၤ, လၢကဘီယူၤအဝဲဒၣ်ဆှၢတၢ်အီၣ်တၢ်အီသ့ၣ်တဖၣ်နီၤ, ဝံစိရိၤစၢကဘီယူၤသ့ၣ်တဖၣ်နီၤ, ဒီးကဘီယူၤအကလုာ်လၢအဂၤသ့ၣ်တဖၣ် အကလုာ်ကလုာ်မးနီၤ, သ့ၣ်တဖၣ်န့ၣ် မ့ၢ်ဟးမၤဟးဂီၤမ့ၢ်န့ၢ်နီၤ, ကဟ့ၣ်လီၤဝဲခိၣ်ဖးလၢစ့ပယီၤန့ၣ် အကလီၢ် 10000 နီၤ, သိန်း 10000 ကဟ့ၣ်လီၤဝဲန့ၣ်နီၤ, အသံၣ်ပေးထားသည်နီၤ, ဒုးသ့ၣ်ညါဘၣ်ဝဲ သုးမုၢ်ဒိၣ်သ့ၣ်တဖၣ်န့ၣ်လီၤနီၤ. တၢ်အဝဲအံၤန့ၣ် မ့ၢ်ဝဲဒၣ်လၢတၢ်စံယိၣ်တၢ်ဖးဒိၣ်တမံၤနီၤ, ဝဲဒၣ် ဘၣ်တဲဒ်လဲၣ်, ပဝဲဒၣ်လၢကညီကီၢ်နီၤ ကီၢ်သူလ့ၤပဲပြးလီၢ်ပူၤန့ၣ် statement ညါဘၣ်တထုးထီၣ်နီတဘျီဒံးဘၣ်နီၤ, ထုးထီၣ်ဒီးတဘူၣ်ယဲၢ်ဘၣ်ဒီး မ့ၢ်ထုးထီၣ်ဘၣ်မ့ၢ်ကၠိဘၣ်ဒီး ဟ့ၣ်လီၤတန့ၢ်ဘၣ်သ့ 10000 ညါ, ဘၣ်တဘၣ်တနီၤနီၤန့ၣ် ဝဲဒၣ် မ့ၢ်ထံၣ်ဘၣ်ဖုးဝဲဒီး မၤဟးဂီၤ helicopter တဘ့ၣ်ဟဲထီၣ်လီၤန့ၣ် ဟ့ၣ်လီၤဒီးသ့ 10000, တၢ်လၢသ့ 10000 န့ၣ် ကလီၤလိၣ်က့ယိၤန့ၣ် အကကွဲၢ် 10 လီၤန့ၣ်ပှၤနီၤ, ပှၤအကကွဲၢ် 10, ဆန့ၣ်ကလါ တကးဒံးဘၣ်နီၤ, မ့မ့ၢ်လၢနခိၣ်နၢ်ဒိၣ်အထီသ့ၣ်တဖၣ်န့ၣ်ဒၣ် အမ့ၢ်ဟဲဟ့ၣ်လီၤအသးနီၤ, ခိၣ်နၢ်ဒိၣ်ထီနီၤ, ခိၣ်နၢ်ဒိၣ်ထီလၢတၢ်ဖီခိၣ်တဖၣ်န့ၣ် နထိန်းချုပ်အီၤမ့ၢ်န့ၣ် အခီပညီ နပၢဆှၢအီၤမ့ၢ်န့ၢ်အခီန့ၣ် နစံယိၣ်အီၤမ့ၢ်န့ၢ်ယါန့ၣ်နီၤ, နဟဲကွဲဃုာ်အီၤမ့ၢ်န့ၢ်န့ၣ် ဟ့ၣ်လီၤဝဲဒၣ်ခိၣ်ဖးလီၤဆီဆီန့ၣ် အဝဲဒၣ်အကလီၢ် 100 ထုးထီၣ်လီၤဝဲတၢ်ကစီၣ်ပာ်ဖျါက့လီၤနီၤ, ထုးထီၣ်ဝဲ statement မးနီၤ, တဲဒၣ်လီၤတဲလၢတၢ်ကစီၣ်မး ကခိၣ်လိၤဝဲတၢ်ကစီၣ်လဲၤလဲၤလီၤနီၤ, တၢ်ဟဲဘၣ်အ statement အ statement လံန့ၣ်အိၣ်မးနီၤ, တၢ်မ့ၢ်ပြံလၢယတဖးလၢၤဘၣ်နီၤ, ယကွၢ်တဖျါယဘၣ်, တဘျီတၢ်ဟဲဒီးမ့ၢ်လၢ ဝဲတဲယလဲၣ် ဝဲ ကွဲးကျိးထံဝဲလၢအဝဲဒၣ် လံာ်မဲာ်ဖျၢၣ်ဖးဒိၣ်လံမးနီၤ, ဒီးတကးဒံးဘၣ်နီၤ, ပှၤမ့ၢ်ဟဲပာ်လီၤတၢ်စုကဝဲၤဝံၤသ့ၣ်တဖၣ်န့ၣ်နီၤ, ဒီးဒုၣ်ဒါသုးမီၤစိရိၤလၢပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်, အဝဲဒၣ်နစံယိၣ်အီၤမးနီၤ, နစံယိၣ်မ့ၢ်န့ၢ် နကွဲမုာ်ကွဲမုာ်က့ၤအီၤမ့ၢ်န့ၢ်သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် ကဟ့ၣ်လီၤလီၤဆီဝဲဒၣ်အခိၣ်ဖးလီၤလီၤဆီဆီန့ၣ်, အဝဲဒၣ်ထုးထီၣ်ပာ်ဖျါဝဲစ့ၢ်ကီးန့ၣ်လီၤနီၤ. တၢ်န့ၣ်အဃိန့ၣ်နီၤ, ပှၤလၢဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ်နီၤ, ပှၤလၢကအဲၣ်ဒိးဟဲပာ်လီၤတၢ်စုကဝဲၤတဖၣ်မးနီၤ, ဆဲးကျိးဘၣ်ဒီးအဝဲဒၣ် အ Telegram န့ၣ် ကွဲးဝဲဒၣ်လၢ ကိုအောင် နီၤ, ဆဲးကျိးဒီး အဝဲဒၣ် ကိုအောင် အ Telegram နီၤ, +94 နီၤ, 77 နီၤ, အဝဲဒၣ် အဝဲ နဝဲဝဲ ဝဲဆဲနီၤ, 1228 တဒၣ်, ဇော်နိုင်နီၤ, မ့ၢ်ဇော်နိုင်နီၤ phone number နီၤ, အဝဲဒၣ် 8988436,847, ဆဲးကျိးဖဲန့ၣ်န့ၣ်သ့လီၤနီၤ, ပမ့ၢ်အဲၣ်ဒိးပာ်လၢတၢ်စိန့ၣ် ဆဲးကျိး phone number ဝံၤလီၤန့ၣ် ဟဲဖဲလဲၣ်ဟဲဖဲလဲၣ်ယၤနီၤ. ဒီးကိးကးသုးဒိၣ်မုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်အတဲဝဲအသိးန့ၣ် အမၤဝဲလီၤတံၢ်လီၤဆဲးလီၤတဒၣ်, အဃိန့ၣ် ကန့ၣ်အဃိန့ၣ် ကမၤဝဲဒၣ်လၢ ပှၤမဲာ်လီၤစဲးယၤမးနီၤ, ပှၤလၢကထုးန့ၢ်ပှၤသးမုၢ်နီၢ်မးနီၤ, ဒ်သိးသုးဖိသ့ၣ်တဖၣ်န့ၣ် မ့ၢ်နၢ်ဟူဝဲမ့ၢ်သ့ၣ်ညါလၢ ခဲအံၤဒီးဖီၣ်န့ၢ်ဝဲဒီဒူၣ်လံမးနီၤ, ဖီၣ်န့ၢ်ဝဲသ့ၣ်တဖၣ်န့ၣ် ကူစါယါဘျါက့ၤလီၤလၢအဝဲဒၣ် live ပူၤက့ၤ လီၤလၢ live ပူၤက့ၤ, ဒီးခဲအံၤဘျီန့ၣ် ပှၤမ့ၢ်ဟဲပာ်လီၤတၢ်စုကဝဲၤန့ၣ် ကျိမ့ၢ်တဟဲဆူၣ်န့ၣ် ဟဲလၢကစၢ်န့ၣ် ကဟ့ၣ်ဝဲအကလီၢ် 10 ဒီးကပူၤဖျဲးဝဲမး, အဝဲန့ၣ်တၢ်စံယိၣ်ဖးဒိၣ်တမံၤနီၤ, စံယိၣ်မ့ၢ်ယဲန့ၣ် နဒုးအီၤကိးညါတၢ်ဖးဒိၣ်က့ၤမးနီၤ, ပှၤတဲလဲၣ် မံမီၤစိရိၤန့ၣ် မံမီၤစိရိၤန့ၣ် ပှၤလဲၤလၢအကျါန့ၣ်ဒီး ဟ့ၣ်လီၤပှၤခိၣ်ဖးခိၣ်ဖဲးဒိၣ်ဘၣ်နီၤ, တၢ်ကစီၣ်န့ၣ် မၤပၢၢ်တၢ်တဘိက့ၤမးနီၤ, တဲဝဲဒၣ် တၢ်ဂ့ၢ်ဂီၤဖီၣ်တထံၣ်လီၤဘၣ်, တဲ PDF ဖိဟဲက့ၤဟ့ၣ်လီၤသးပှၤ 17 ဂၤက့ၤ, တဘျီန့ၣ် ဟ့ၣ်လီၤဝဲဒၣ်ကျိၣ်တစ့တဒၣ်, ဟ့ၣ်လီၤတဂၤန့ၣ် ဟ့ၣ်ဝဲ မ့မ့ၢ်နီၢ်ကီၢ်န့ၣ် ဟ့ၣ်ဝဲတဂၤန့ၣ် ဟ့ၣ်လီၤဝဲဒၣ် တကလီၢ်ခံကလီၢ်လီၤနီၤ, အပှၤသုးဖိမးကဟ့ၣ်လါလဲတအိၣ်လၢခဲအံၤ ကီၢ်ပယီၤန့ၣ် ဒ်သိးပသ့ၣ်ညါပှၤအသိးနီၤ, တၢ်ကစီၣ်လၢနအိၣ်ဒီးထွဲယတဲတကဲဘၣ်. ကန့ၣ်အဃိန့ၣ် မ့မ့ၢ်လၢ ကိးကးနီၤ, ကိးကးသုးသ့ၣ်တဖၣ်န့ၣ်က့ၤ တဲဝဲအသိးန့ၣ် မၤဝဲလီၤနီၤ, ကန့ၣ်အသိးန့ၣ် မၤသးဒ်သိးလၢ ဒုၣ်ဒါသုးမီၤစိရိၤအပှၤသုးဖိအိၣ်လၢအသုးတၢ်ပူၤခဲအံၤန့ၣ် ဒ်သိးအဝဲဒၣ် အထံပီၣ်လံမးနီၤ, ပှၤကဟ့ၣ်အစိၤလီၤခဲအံၤန့ၣ် အဝဲလိၣ်လၢနကဟဲကၠိဝဲဒၣ်ထံလဲၤမးလီၤမး, ခီဖျိထံလဲၤမးဒီး နဟဲကၠိဒီးကျိတခိၣ်ဒီးထံလဲၤမးဘၣ်, နပာ်လီၤဃဲၤန့ၣ် မၤစ့လၢအကလီၢ် 10, အဒိနမ့ၢ်မၤဟးဂီၤကဘီယူၤသ့ၣ်မတၤသ့ၣ်န့ၣ် နကဘၣ်ဒိဒီးတၢ်ကတီၢ်ဖီၣ်လီၤတံၢ်ဆဲးမးနီၤ, နမၤနၢ်ကံၣ်နီၣ်ကံၣ်န့ၣ် ကဘီယူၤန့ၣ် မ့ၢ်မၤဟးဂီၤဘျီဒီး လိၣ်ဒိၣ်တီန့ၣ် အကတၢ်ကစီၣ်ဖျါထီၣ်တခီနီၤ, တၢ်လီၢ်အဝဲန့ၣ် မၤဟးဂီၤကဘီယူၤမ့ၢ်စၢ်န့ၣ် မ့ၢ်ဟဲထီၣ်ဘျီန့ၣ် နၤန့ၣ် နကန့ၢ်ဘၣ်ဖဲန့ၣ် အကလီၢ်တကလးနီၤ သိန်းတသီ, ကန့ၣ်အဃိန့ၣ် အဝဲမ့ၢ်တၢ်စံၣ်ညီၣ်ပဒီး ယကွၢ်လီၤစ့ၣ်မုၢ်စါယဲန့ၣ် တဲပၠးမိၢ်ပၢ်သရၣ်သမါလၢနီၤ, ဒီး တကးဒံးဘၣ်နီၤ ဖဲမဟါပူၤတ့ၢ်မ့ၢ်တဲလါယူၤလံ 13 သီန့ၣ်မးနီၤ, ဖဲလါစိၤဖဲ စစ်ပွဲဇုန်နီၤ, လါစိၤ စစ်ပွဲဇုန် ဖဲအဒုးဖှိၣ်တၢ်လီၢ်တတီၤ ဒုၣ်ဒါသုးမီၤစိရိၤန့ၣ် ပှၤဖီၣ်သမူချုးန့ၢ်အဝဲဒၣ် ဒုတပ်ခွဲမှူး တဂၤနီၤ, သုးရ့ၣ်ခိၣ်ခံတဂၤနီၤ, ဒီးပှၤသုးဖိခဲလၢာ်န့ၣ် ပှၤ 32 ဂၤနီၤ, ပှၤဖီၣ်သမူန့ၢ်အီၤန့ၣ်နီၤ, ဒီးပှၤအံးထွဲကွၢ်ထွဲခံမူနီၤ, ဒ်သိးလၢသုးတၢ်သိၣ်တၢ်သီနီၤ, ဘၣ်ဃးလၢပှၤဟီၣ်ခိၣ်ဖိတၢ် အဝဲဒၣ် အ human rights သ့ၣ်တဖၣ်မးနီၤ, အိၣ်ဝဲအသိးန့ၣ် NDAA န့ၣ် အဝဲဒၣ်ကွၢ်ထွဲမူနီၤန့ၣ် ဒုးသ့ၣ်ညါဝဲဒၣ်န့ၣ်လီၤနီၤ. NDAA န့ၣ် စးလၢလါယူၤလံ 3 သီန့ၣ် လဲၤနုာ်လီၤဝဲဒၣ်ဖဲလါစိၤဝ့ၢ် မၤတၢ်ထီၣ်ဒုးနီၤ, ဒီးအဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ် မၤတၢ်ထီၣ်ဒုးအဃိန့ၣ် ဖဲလါစိၤ ကီၢ်ဆၣ်နၢ်ပီၣ် ဒုၣ်ဒါသုးမီၤစိရိၤအသုးကလၢၤလၢမ့ၢ်ဝဲဒၣ် 291 နီၤ, အသုးရ့ၣ် သုးကလၢၤတတီၤနီၤ, ဒီးသုးနီၣ်ဂံၢ် 11 ဖဲသုးတၢ်မၤလိလီၢ်ကဝီၤ သုးကၠိတၢ်လီၢ်တတီၤနီၤ, တၢ်လီၢ်ခံတီၤန့ၣ် သ့န့ၢ်ဝဲခဲလၢာ်လံန့ၣ်လီၤနီၤ. ဒီးဆၢကတီၢ်ခဲအံၤန့ၣ် ဖဲမဟါလါယူၤလံ 14 သီမုၢ်ဟါခီနာ်က့န့ၣ် 4 သီကတီၢ် အဒၣ် စးထီၣ်ဖဲ 14 သီမုၢ်ဟါလီၤမးနီၤ, 4 သီအကိပူၤန့ၣ် ပကမၤဝဲတၢ် ကပတုာ်ဝဲတၢ်ဒုးကန့ၣ်အဃိန့ၣ်နီၤ, ဘၣ်ဆၣ်သနာ်က့ မ့မ့ၢ်လၢဒုၣ်ဒါသုးမီၤစိရိၤဘၣ်လၢ ကိးကးပၢပြးလီၢ်ကဝီၤကိပူၤန့ၣ် အဝဲဟဲခးလီၤတၢ်ကဘီယူၤအိၣ်ဝဲဒၣ်ကိးမုၢ်နံၤဒဲးန့ၣ် ပာ်ဖျါန့ၣ်လီၤနီၤ. ဒီးကစီၣ်န့ၣ်စ့တဲဖိန့ၣ် ထံၣ်ဘၣ်လီၤတၢ်ကစီၣ်န့ၣ် ယဃုက့ၤတဘၣ်လၢၤ ဝဲသးကွၢ် သးကွၢ်လၢဒံးဘျီ ယဖးနမီၤန့ၣ်ဒၣ် တနံၤညါန့ၣ်လီၤနီၤ ထီၣ်သ့ဒၣ်ဝဲ ထီၣ်ဆ့ၣ်နီၤလၢ ထီၣ်သ့လၢၤဘၣ် ထီၣ်ဆ့ၣ်နီၤ ဘၣ်တၢ်မီၤစိရိၤတအိၣ်လၢၤဘၣ်ဖဲ လါစိၤဝ့ၢ်ဟဲနုာ်လီၤန့ၣ် အိၣ်ဝဲဒၣ်မတၤ gate လဲၣ်နီၤ အိၣ်ဝဲဒၣ် gate တၢ်လီၢ်တတီၤန့ၣ် ခဲအံၤန့ၣ် အဝဲဒၣ် တၢ်ကစီၣ်န့ၣ်ဖီၣ်လီၤက့ၤ ပှၤလီၤလၢ live ဘၣ်တဲယထံၣ်ဘၣ်က့ၤနီၤ ဖဲန့ၣ်အဝဲဒၣ် NDAA ဆ့ၣ်နီၤလံနီၤ ကန့ၣ်အဃိန့ၣ် ခဲအံၤန့ၣ် ပှၤလၢလါစိၤဝ့ၢ်ပူၤသ့ၣ်တဖၣ်န့ၣ် ဟဲထီၣ်ဝဲတညီလၢၤဘၣ်နီၤ ဘၣ်လၢအဝဲသ့ၣ်ထီၣ်ဆ့ၣ်နီၤလီၤ ဘၣ်ဒီး NDAA နာ်က့တပျဲဟးထီၣ်လၢၤဘၣ်နီၤ ခဲအံၤန့ၣ် မ့ၢ်နုာ်လီၤဝ့ၢ်ပူၤမ့ၢ်န့ၢ်လီၤန့ၣ် ပှၤလၢအိၣ်လၢဝ့ၢ်ပူၤလၢမ့ၢ်မီၤစိရိၤပှၤန့ၣ် ကဖီၣ်မၤဝဲပျးလဲၣ် ဒ်သိးနီၢ်ဆိမးန့ၣ် တၢ်ကစီၣ်ဟးထီၣ်မးနီၤ ပှၤရှဲပျီဝဲဒၣ်ပှၤဂၤ 100 လၢ 200 ညါနီၤ မ့ၢ်ဘၣ်လၢဒဲဘီမးစ့ၢ် ပှၤတဲဆါတၢ် ပှၤတဲထီၣ်ကျါန့ၣ်ယါ ပှၤမ့ၢ်ချုးန့ၣ် အိၣ်ဒီးမံၤအသၣ်မးနီၤ အိၣ်မံၤသၣ်လဲၤထီၣ်သ့န့ၢ်ဝဲလၢအဝဲဒၣ်အရူပူၤမးနီၤ ထံၣ်ဝဲလၢအမံၤအသၣ်ဖဲရူပူၤန့ၣ် ကၠီဒီး မ့ၢ်မတၤကၠီသူကၠီဝါမတၤအမံၤအသၣ်အလီၢ်အလၤ ပှၤလူၤဖီၣ်ဘျီန့ၣ် ပှၤရှဲပျးဝဲဒၣ်န့ၣ် ပှၤတပာ်မူဘၣ်မ့ၢ်ကန့ၣ်တကလုာ်နီၤ အပာ်မူန့ၣ် ပာ်မူဝဲလၢ အရှုတၢ်ဒုးန့ၣ် ပာ်မူဝဲမးနီၤ မ့ၢ်ရှုတၢ်ဒုးပာ်လီၤတၢ်စုကဝဲၤသ့ၣ်တဖၣ်န့ၣ် ဟ့ၣ်လီၤသးကျါန့ၣ်ဒီး အခိၣ်ဖးလီၤဆီပှၤနီၤ အဝဲန့ၣ်မ့ၢ်တၢ်ကစီၣ်လၢမုာ်တဂၤလီၤစ့ၣ်ဝံၤသး ခဲတၢ်ကစီၣ်လီၤစ့ၣ်ဝံၤသးဒီး အိၣ်ဝဲဖဲယိၤဒိၣ်ကလံၤစိးတၢ်ဒုးန့ၣ်နီၤ ဝဲဖီၣ်ကဝီၤန့ၣ် ဃုတၢ်ဒုးကစီၣ်တဘၣ်လၢၤန့ၣ် ကီၢ်သူလ့ၤဟီၣ်ကဝီၤန့ၣ် ထံၣ်ဘၣ်မးတၢ်ကစီၣ်အိၣ်တခါန့ၣ် စးကတဲယဲ ယထံၣ်အီၤလၢတၢ်ကစီၣ်လၢယတဲလၢပာ်လီၤနီၤ, တဲထီထီဒီးပကနၣ်တကဲဘၣ်, ကွၢ်လၢခဲမုၢ်ဆ့ၣ်ဒီးတၢ်ကစီၣ်မ့ၢ်ဒီး ယကကျိးထံတဲမူနီၤ, ဘၣ်ဃးဒၣ်လၢဝဲဒၣ် KNDO မၤဝဲဒၣ်ဂၢၤသးကရၢ 77 နံၣ် မုၢ်နံၤပှဲၤထီၣ်ဝဲဒၣ် KNDO ကရၢခိၣ်တဲလီၤတၢ်မးနီၤ, သုးခိၣ် ရှ့လံာ်နီၤ, ထံၣ်ဝဲဒၣ်တၢ်ကစီၣ်ဖဲန့ၣ်တခါအံၤ, အိၣ်ဒၣ်တခါန့ၣ်လီၤ. နတၢ်ကစီၣ်န့ၣ် ကြၢးလၢသ့ၣ်ညါယၤ ကြၢးလၢဘၣ်တဲပၠးလိာ်သးယၤနီၤ, အဝဲမ့ၢ်ဝဲဒၣ်တၢ်ကစီၣ် လါၡိဝ့ၢ်န့ၣ် တဲဝဲဒၣ်ခဲအံၤန့ၣ် အဝဲဒၣ်သဝီဖိသ့ၣ်တဖၣ်န့ၣ် ဟးထီၣ်တညီလၢၤဘၣ်နီၤ, လီၤတဲဝ့ၢ်ပူၤန့ၣ် အမဲာ်ညါန့ၣ် ဒ်သိးပှၤသ့န့ၢ်လံမးနီၤ, ပှၤကိးဂၤန့ၣ် ထီၣ်ဆ့ၣ်နီၤဖဲန့ၣ် ဟဲနုာ်လီၤဖဲအိၣ်ဝ့ၢ်ခိၣ်ထိးန့ၣ် ဂဲၤမးနီၤ, ဂဲၤဒၣ်ဝ့ၢ်န့ၣ် မ့ၢ်ဟးထီၣ်ဒီး ကဘၣ်ဟးကျဲတဘိန့ၣ်မး, ခဲန့ၣ် ကိးဂၤန့ၣ် တပျဲဟးထီၣ်လၢၤပှၤကညီလၢၤဘၣ်. လၢပူၤတ့ၢ်န့ၣ် မ့ၢ်ပှၤဟးထီၣ်လံမးနီၤ, ပျဲပှၤဟးထီၣ်လံ ပတဟးထီၣ်ဘၣ်ကျါဒီး အိၣ်ထီၣ်ကျါဒီး တူၢ်တကိးဖဲဝ့ၢ်ပူၤန့ၣ် မၤတဘၣ်လၢၤဘၣ်. ဒီးခဲန့ၣ် မ့မ့ၢ်လၢ လါၡိဝ့ၢ်ပူၤန့ၣ် သဝီဖိသ့ၣ်တဖၣ် ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ခူၣ်ပြၢတၢ်ပူၤလဲၤလူၤနီၤ, တဲဝဲဒၣ် ပျဲၢ်တူဒီးက့ဘိန့ၣ် နၤတယၤ ဒ်သိးဒၢးပူၤသး နၤခူၣ်ယၤခူၣ်လီၤမး, ဒ်ဂၤမးတဘၣ်လၢၤဘၣ်. ကန့ၣ်အသိးန့ၣ် ခဲအံၤန့ၣ် ယမီၤစိရိၤန့ၣ် ဆှၢထီၣ်ဝဲဒၣ်တဲာ်မးနီၤ, တဲာ်ဝါမးနီၤ, ဟါလၤအ့ၣ်ဒီး ဟါလၤအ့ၣ်တဲာ်ဝါန့ၣ်နီၤ, သုသးသၢဒၢတဲာ်သ့ၣ်တဖၣ်န့ၣ်နီၤ, မ့မ့ၢ်လၢတဲာ်လၢဆံးလၢကဲ ဆှၢထီၣ်ဝဲလၢကဘီယူၤတခီခံခီညါန့ၣ် ကဟ့ၣ်လီၤဝဲအသုးမုၢ်ဒိၣ် မ့ၢ်ဟ့ၣ်လီၤသဝီဖိနီၤကဲ ကမၤဝဲဒၣ်က့ဘိမးနီၤ. ဒီးမ့ၢ်လၢ NLD ဃီန့ၣ် အုးတုတၢ်ခးဒီး အတခးဒံးတဒုလၢၤဘၣ်, တၢ်မၤတၢ်လီၤဟိအလီၢ်ဒီး ထီၣ်ဆ့ၣ်နီၤန့ၣ်မး, ထီၣ်ဆ့ၣ်နီၤဝဲ တၢ်ကစီၣ်န့ၣ် တၢ်အိၣ်သးဒ်န့ၣ်မးနီၤ. တၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤ. စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.